န့ၣ်လီၤ. တနံၤညါအံၤ ပပုၢ်လၢပုၢ်မံလီၤအသးလၢပမဲာ်ညါ အိၣ်ပှဲၤလံဒီးတၢ်လၤတၢ်ကပီၤ ဒ်ဖမၢကပသးဝံၣ်တၢ်သးဝံၣ်အသိးန့ၣ်လီၤ. အိၣ်လၢပှဲၤဝဲဒၣ်လၢ ယွၤအတၢ်လၤတၢ်ကပီၤလံ. အဃိသတးဒီး မ်ယွၤအမံၤဘၣ်တၢ်စံးထီၣ်ပတြၢၤအီၤ လၢအဆှၢတ့ၢ်အဖိခွါတဂၤအံၤ လၢဟီၣ်ခိၣ်တကးဘၣ် တုၤလၢမူခိၣ်တၢ်လီၤထူလီၤယိာ်အလီၢ်အဃိန့ၣ်လီၤ. ပပုၢ်ဒ့ခွါတဂၤအံၤန့ၣ် ယကတိၤပူတၢ်ဒီးအီၤခံဘျီလၢ line ဖီခိၣ်လီၤ. ဒီးယထံၣ်ဘၣ်အီၤဒၣ်အမဲာ်ထဲအံၤလီၤမ့ၢ်နီၤ. ဆိဒီးန့ၣ်န့ၣ် ယတသ့ၣ်ညါလၢအဝဲအနီၢ်ကစၢ်ဒိၣ်ထဲလဲၣ်ဘၣ်. ဘၣ်ဆၣ်သနာ်က့န့ၣ် လၢအဝဲအိၣ်တဆူၣ်ထီၣ်န့ၣ် အပုၢ်သဒါလၢအမ့ၢ်ဝဲဒၣ်ပကိးန့ၢ်ကၠၢ်မမမ့ၢ်စူၣ်န့ၣ် ဟဲဒီးတဲဘၣ်ဝဲဒၣ်လၢ သးဝဲၢ်အံၤန့ၣ် အိၣ်တဆူၣ်ဒ်လဲၣ်, ဒီးအဝဲအနီၢ်ကစၢ်ဒိၣ် အဃိသတးဒီးဘၣ်သူဝဲဒၣ်စဲးဖီကဟၣ်သ့ၣ်တဖၣ်လီၤ. ဖဲန့ၣ်အခါဒံးဘၣ် ယအဲၣ်ဒိးထံၣ်ဘူးအီၤအါကံလီၤ. ဘၣ်ဆၣ်သနာ်က့န့ၣ် တုၤမ့ၢ်ယထံၣ်ဘၣ်အီၤလၢ မဲာ်သကိးမဲာ်အီၤန့ၣ် ယထံၣ်ဘၣ်အီၤလၢအကတီၢ်ဖဲအံၤလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဖဲပကတိၤတၢ်ဒီးအီၤန့ၣ် အဝဲပာ်ဖျါဝဲဒၣ်မနုၤလဲၣ်န့ၣ် သ့ၣ်နီၣ်သးဂီၢ်လၢတၢ်ထုကဖၣ်န့ၣ် အဝဲပာ်ဖျါဝဲဒၣ်. ဒ်န့ၣ်အသိး အဘူးကတၢၢ်အပုၢ်လီၤ. အပုၢ်န့ၣ်ဟဲထီဘိဒီးပာ်ဖျါဝဲဒၣ်လၢ အဝဲၢ်တဂၤအံၤအဂီၢ် သ့ၣ်နီၣ်လၢတၢ်ထုကဖၣ်. အဃိသတးဒီး ဘၣ်တၢ်ဘိၣ်ဘံအီၤလၢတၢ်ထုကဖၣ်, အဝဲအနီၢ်ကစၢ်ဒၣ်ဝဲလိၣ်ဘၣ်တၢ်ထုကဖၣ် ဘျုးလီၤအသး စူၣ်လီၤအသးလၢတၢ်ထုကဖၣ်န့ၣ် အတၢ်အိၣ်မူန့ၣ်မ့ၢ်နီၤ အဝဲကွဲးတ့ၢ်ဝဲဒၣ်ဒ်န့ၣ်န့ၣ် ယထံၣ်ဘၣ်. အဃိသတးဒီး ပသးတမံန့ၣ်တအိၣ်ဘၣ်. အခီပညီန့ၣ် ပသးမံလီၤ. ဒ်န့ၣ်အသိးန့ၣ် ယနၢ်ဟူဘၣ် အဖိမုၣ်ဖိခွါဖိခံဂၤ ဖဲအပၢ်ဟဲက့ၤ အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်န့ၣ် ကွၢ်ဝဲဒၣ်အပၢ် လၢမုၢ်နၤလၢမုၢ်ဆါလီၤ. ယသးခု ယစံးဘျုး ယကတိၤဒိၣ်ဘၣ်ဖိမုၣ်ဖိခွါခံဂၤအံၤလၢကတီၢ်နၣ်ရံၣ်ခဲအံၤန့ၣ်လီၤ. သုမ့ၢ်ပှၤသ့ၣ်တဖၣ်လၢ မၤလၢပှဲၤဘၣ်ဖိခွါဖိမုၣ်အတၢ် အမူအဒါ အဃိသတးဒီး သုသးအုးစရာတလိၣ်ဘၣ်. ဘၣ်မနုၤလဲၣ် သုမူသုဒါသုကွၢ်လၢပှဲၤဝဲဒၣ်န့ၣ်လီၤ. ဘၣ်မနုၤလဲၣ်န့ၣ်န့ၣ် အဝဲန့ၣ် ယထိၣ်သတြီၤက့ၤလၢ အန့ၣ်ဘၣ်နီၤ ယတၢ်လဲၤခီဖျိန့ၣ်လီၤ. ယအဲၣ်ဒိးတဲယတၢ်လဲၤခီဖျိတစဲးဒ်အံၤလီၤ. ယအိၣ်လၢလၢၢ်ဒိၣ် ဒီးလၢယဒီပုၢ်ဝဲၢ်အကျါန့ၣ် ယၤန့ၣ် ယမ့ၢ်ပှၤမၤတၢ်သးခုကစီၣ် အဃိသတးဒီးန့ၣ်န့ၣ် အန့ၣ်နီၤ ယဟံၣ်ဖိဃီဖိသ့ၣ်တဖၣ်န့ၣ် တော်ရုံတန်ရုံန့ၣ် အန့ၣ်ဘၣ် ပှၤတတဲယၤတၢ် အန့ၣ် တၢ်လၢအဘၣ်ဃးဒီး လၢအကမၤတံာ်တာ်တၢ်သးခုကစီၣ်ဘၣ်. ယပၢ်န့ၣ်ထီၣ်တၢ်ဆါဟံၣ်, ယပၢ်န့ၣ်ထီၣ်တၢ်ဆါဟံၣ်ဒီး အန့ၣ်ဘၣ်နီၤ ပှၤ အန့ၣ် ပကတိၤလီၤဘၣ်တၢ်မၤဧၢ လၢ Messenger ပူၤန့ၣ် ပကွၢ်ဒီး ယပၢ်အိၣ်လၢ အင်းစိန် ယဲယအိၣ်လၢ အန့ၣ်နီၤ ယအိၣ်လၢလၢၢ်ဒိၣ် ယကတိၤတၢ်ဒီးအီၤ ယပၢ်ကတိၤတၢ်ဒီးယၤကဲဆိဒီး ယတဘၣ်မနုၤမး ဘၣ်ဆၣ်သနာ်က့န့ၣ် ယဒီပုၢ်ဝဲၢ်န့ၣ် တတဲယၤ, ယပုၢ်ပိာ်မုၣ်အဝၤန့ၣ် တဲယၤ, မၤတံၢ်ဖိဧၢ, နတဟဲက့ၤယဲၢ်, ဟဲဘၣ်မနုၤအဃိသတးလဲၣ်, ဒီးဖဲန့ၣ်မး ယဖုးသံပျီၢ်သံဘၣ်ယသး နမ့ၢ်ဟဲက့ၤဒုးနကသ့ၣ်ညါလီၤစိၤဒီးန့ၣ်န့ၣ်, အန့ၣ် ယတၢ်ဆိကမိၣ်ဆှၢယၤဖးယံာ်ကံလီၤ. အိၣ်န့ၣ်တဘျီဃီန့ၣ် ယက့ၤ, အန့ၣ် ယနၢ်ဟူတၢ်ကစီၣ်ဝဲန့ၣ်ဒီး ယက့ၤ, ယဒီပုၢ်ဝဲၢ်ဒီး ယမိၢ်ဒုးတတဲလီၤယၤမနုၤမးဘၣ်. ဘၣ်ဆၣ်က့ ယက့ၤ, ယက့ၤဒီးတုၤလၢ အင်းစိန် အဟံၣ်န့ၣ် ယအီၣ်မ့ၤဒီး ယပာ်လီၤယထၢၣ်ဒီး ယလဲၤလၢ KBC လီၤ. ယပာ်လီၤယသးလၢ ယတစ့ၢ်မံလၢဟံၣ် ယကအိၣ်ခိးယပၢ် အန့ၣ်လီၤ. ဘၣ်မနုၤလဲၣ် ယၤတဂၤယအိၣ်လၢလီၢ်ယံၤ, ဖိမုၣ်လွံၢ်ဂၤအကျါန့ၣ် ယမ့ၢ်ပှၤလၢအိၣ်လၢလီၢ်ယံၤအဃိ ယက့ၤတုၤန့ၣ် ယကကွၢ်ယပၢ်နံၤအီၤနၤအီၤလီၤ. ယကွၢ်အီၤလီၤ. ယကၠိစါကွၢ်, ပှၤဟဲစိာ်န့ၢ်ယၤဒၣ်မ့ၤလီၤ. ယတစ့လူၤတံၢ် ယတစ့တကးဒီး ယအိၣ်ဒၣ်လၢတၢ်ဆါဟံၣ်လၢယပၢ်အသကိးလီၤ. ဒီးဘူးထီၣ်အံၤ ပလံာ်စီဆှံကၠိန့ၣ်ဘၣ် လၢညါန့ၣ်န့ၣ် အန့ၣ် Sweet December စိၤ ပှၤဃ့လီၤကၠိဖိသ့ၣ်တဖၣ်လၢ အန့ၣ် ပှၤကဘၣ် အန့ၣ်ဘၣ် ပဘၣ်လဲၤမၤန့ၢ် Sweet December လံာ်စီဆှံကၠိဖိသ့ၣ်တဖၣ် ပကဘၣ်လဲၤမၤန့ၢ် Sweet December အဃိသတးဒီး ယကဘၣ်ဟဲက့ၤလီၤ, ယကဘၣ်က့ၤနီၤလီၤ ကၠိဖိသ့ၣ်တဖၣ်. ဘၣ်မနုၤလဲၣ် ပှၤဆဲးလီၤယၤ phone တဂၤဂၤ, ယတၢ်အိၣ်ဖှိၣ်န့ၣ် ဆှၢလီၤန့ၢ်ယၤကၠိဖိထဲအံၤ, ယတၢ်အိၣ်ဖှိၣ်န့ၣ် ဆှၢလီၤန့ၢ်ယၤကၠိဖိဒ်အံၤ, ယကဘၣ်က့ၤမၤလီၤ. အဃိသတးဒီးန့ၣ် အိၣ်ဘှံးနံၤဟါခီ အနံၤဝဲန့ၣ်န့ၣ် အိၣ်ဘှံးနံၤအဟါခီန့ၣ် ယကက့ၤလီၤ. ယပာ်လီၤယသးဒ်န့ၣ်. အဃိသတးဒီးန့ၣ်န့ၣ် ဖဲန့ၣ်အခါန့ၣ် မနၤခီပှၤလဲၤတၢ်န့ၣ်န့ၣ် အိၣ်ဘှံးနံၤဟါခီယကက့ၤလီၤ. တဘျီဃီ အိၣ်ဘှံးနံၤအထံးန့ၣ် ယအိၣ်ခီယပၢ်လၢတၢ်ဆါဟံၣ်လီၤ. ဖဲန့ၣ်အနံၤန့ၣ် ယပၢ်န့ၣ်ဒုး အန့ၣ်ဘၣ်နီၤ အစဲဖျါန့ၣ် ယၤယတနၢ်ပၢၢ်ဘၣ် ယတသ့ၣ်ညါဧၢ. ဒီးယပၢ်န့ၣ် အမဲာ်ချံဖိန့ၣ်ဘၣ် အန့ၣ် ပကတဲဒ်လဲၣ် ပကတဲလၢမ့ၢ်ဖၠူၣ်လၢ်တၢ်မနုၤလဲၣ် ယတသ့ၣ်ညါ. ယဆိကမိၣ်သးဒၣ် ယပၢ်န့ၣ် မံတန့ၢ်ဒ်သိးယၤ ယလဲၤအိၣ်ခီယပၢ် ယမံတန့ၢ် ယမဲာ်ချံဘှံးဘှးဒီး ယမၤမျက်စဉ် ယမၤမျက်စဉ်န့ၣ် ယလဲၤမၤန့ၢ်ယပၢ်ဒံး ယတသ့ၣ်ညါဧၢ. ယဝဲၢ်အီၤန့ၣ် အိၣ်လၢတၢ်ဆါဟံၣ်န့ၣ်သ့ၣ်ညါ အဝဲသ့ၣ်ကွၢ်န့ၢ်ယၤပှၤဆါန့ၣ် ယဝဲၢ်အီၤန့ၣ် ဟီၣ် ယတဲနဟီၣ်မၤတၢ်မနုၤလဲၣ် ဟဲဟီၣ်လၢပပၢ်အမဲာ်ညါဒ်န့ၣ်ဒီး ယတဲဒ်န့ၣ် ဘၣ်ဆၣ် တုၤမ့ၢ်ဟါခီကဘူၣ်လီၤန့ၣ်ဘၣ် ယကဘၣ်ဟဲက့ၤထွါထီၣ်လၢအခန်းဝဲန့ၣ်န့ၣ် ယခံစားတန့ၢ်လၢၤ ဘၣ်မနုၤလဲၣ် အိ ယက န့ၣ်နီၤ ယပာ်လီၤယသးလၢယကကွၢ်အီၤတုၤလၢအကတၢၢ်ဒီးအခဲအံၤ အိ ဘၣ်ဆၣ်သနာ်က့န့ၣ် ယတဲတ့ၢ်အီၤ ပၢ်ဧၢ မုၢ်သၢနံၤန့ၣ် ယကဟဲက့ၤ ဘၣ်မနုၤလဲၣ်န့ၣ်န့ၣ် မုၢ်နံၤပူၤတသီန့ၣ် ယကက့ၤ န့ၣ်နီၤ ယကက့ၤရဲၣ်လီၤဒီး တသီခံသီဝဲန့ၣ်န့ၣ် ယကကၠီၣ်နံၤတ့ၢ်ဃာ်ခွါယဲၢ်လၢကၠိဖိကဘၣ်လဲၤသးဝံၤ ဒီးမုၢ်သၢနံၤန့ၣ် ယကဟဲက့ၤတၢ်အတုၤလီၤ. ယတဲတ့ၢ်ဒီး လၢတၢ်မဲာ်ထံမဲာ်နိအပူၤန့ၣ် ယဘၣ်ထွါထီၣ်လၢအခန်းဝဲန့ၣ် လီဝါယတအဲၣ်ဒိးထွါထီၣ် ဘၣ်ဆၣ်သနာ်က့န့ၣ် လၢတၢ်သ့ၣ်ညါတခါဒီးတၢ်မ့ၢ်တၢ်တခါန့ၣ်နီၤ ယထွါထီၣ် ယထွါထီၣ်ဒီးယဟဲက့ၤ ယဟဲက့ၤဒီး တုၤလၢဖးဒိၣ် ယဝဲၢ်ဆဲး ဖးဒိၣ်ပျီန့ၣ် ယဝဲၢ်န့ၣ် ဆဲးယၤ phone ဖဲက့ၤကိးလီၤပပၢ် ယဟဲဘၣ်မနုၤအသးလဲၣ် တတဲက့ၤယၤတၢ်မနုၤမး အိ ဘၣ်ဆၣ်သနာ်က့ ယဟဲက့ၤတုၤဖဲအံၤယဲ ယသးန့ၣ် ယကက့ၤလီၤဒီး ယဟဲက့ၤ ယဟဲက့ၤဒီးမုၢ်နံၤပူၤတသီဟါခီန့ၣ် ယခိးကၠီၣ်နံၤကၠိဖိဒီးတၢ်သးဝံၤလၢ တၢ်ဘါယွၤကၠိညါန့ၣ် ယဒ့ piano တၢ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  ယကိးတသးအံၤဒီး တခါန့ၣ် phone ဟဲလီၤ phone ဟဲတဘျီဃီ ယတဲကၠိဖိ ယသးကနိးအီၤလၢ ယတဲ တဘျီဃီန့ၣ် တကျးစးဒၣ်လီၤ phone န့ၣ်ဟဲဒၣ်လၢတၢ်ကစီၣ်လၢပၢ်တအိၣ်လၢၤဘၣ် အိ တဘျီဃီန့ၣ် လၢကၠိဖိအမဲာ်ညါဟဲ ကၠိဖိအမဲာ်ညါဟဲတဘျီဃီ အန့ၣ်န့ၣ် ယပာ်လီၤယသး အန့ၣ်ဘၣ်နီၤ တၢ်တခါန့ၣ် အန့ၣ်န့ၣ် ယပၢ်န့ၣ် အခဲအံၤန့ၣ် ယတကိၢ်ဘၣ်လၢ ယတဲကၠိဖိ ကွၢ်လီၤယၤလၢမူခိၣ်န့ၣ် ကသးခုလီၤ ဘၣ်မနုၤကသးလဲၣ်န့ၣ် ကထံၣ်လၢယသးဝံၣ်စံးထီၣ်ပတြၢၤကစၢ်ယွၤ အဝဲစ့ၢ်ကီး ကသးဝံၣ်တၢ်လၢမူခိၣ်အံၤ အန့ၣ် ယအဲၣ်ဒိးတဲမနုၤလဲၣ်န့ၣ် တၢ်လၢပမ့ၢ်ဖိဘၣ် ပကွၢ်ဒုးအဂ့ၤကတၢၢ်လီၤန့ၣ်နီၤ အန့ၣ် တၢ်လၢပသ့န့ၣ်ဒုးပမၤအဂ့ၤကတၢၢ်လီၤ. အဃိသတးဒီး ယွၤအတၢ်မၤမုာ်န့ၣ် ကအိၣ်ဒၣ်လၢ ဖိမုၣ်ဖိခွါခံဂၤအပူၤ ဒ်န့ၣ်အသိးဟံၣ်ဖိဃီဖိသ့ၣ်တဖၣ်အလိၤအပူၤန့ၣ် မ့ၢ်တၢ်ကတိၤလၢညါန့ၣ်လီၤ. တနံၤညါအံၤ တၢ်ဂ့ၢ်လၢပကမၤလိတခီန့ၣ် ဒ်ဖမၢကၢၣ်န့ၣ်နီၤ 1 ကရံၣ်သူး အဆၢဒိၣ် 15 အပူၤန့ၣ် 1 ကရံၣ်သူး အဆၢဒိၣ် 15 အပူၤ ပာ်ဖျါဝဲဒၣ်လီၤ. ဒီးခရံာ်မ့ၢ်တဂဲၤဆၢထၢၣ်က့ၤဘၣ်ဒီး, တၢ်ဂ့ၢ်အံၤ ပကဆိကမိၣ်, ဒီးခရံာ်မ့ၢ်တဂဲၤဆၢထၢၣ်က့ၤဘၣ်ဒီး, if Jesus Christ is not risen, ကစၢ်ယ့ၣ်ၡူးခရံာ်မ့ၢ်တဂဲၤဆၢထၢၣ်ဘၣ်န့ၣ်န့ၣ် ပကထံၣ်ဘၣ်လီၤ. ဖဲကစၢ်ယ့ၣ်ၡူးခရံာ်ဂဲၤဆၢထၢၣ်က့ၤ, ဂဲၤဆၢထၢၣ်သမူထီၣ်က့ၤဒီး မိၢ်သ့ၣ်တဖၣ်န့ၣ် လဲၤကွၢ်အီၤ တထံၣ်လၢၤ. ဒီးပမ့ၢ်ဆဲးဖးကွၢ်လၢလံာ်လူၤကၣ်အဆၢဒိၣ် 24 န့ၣ် ပကထံၣ်ဘၣ်လၢအဝဲသ့ၣ်အကျါခံဂၤဒီး လံာ်စီဆှံန့ၣ်ပာ်ဖျါထီၣ်ဝဲဒၣ် ခံဂၤအအိၣ်န့ၣ် ဟဲက့ၤဒီး ဟဲက့ၤန့ၣ်မုၢ်လီၤနုာ်အံၤ, ဟဲက့ၤန့ၣ်မုၢ်လီၤနုာ်အကတီၢ်ဒီးန့ၣ်န့ၣ် ဟဲက့ၤန့ၣ်အမဲာ်ဖိန့ၣ် မၤသးဒ်လဲၣ်န့ၣ်န့ၣ် ပကဖးကွၢ်လၢလံာ်စီဆှံ အတၢ်ကတိၤဖိလိၤလိၤဖိ အမဲာ်န့ၣ် ဒီး သုသးအုးသပှီၤအံၤ မ့ၢ်တၢ်ကတိၤမနုၤလဲၣ်. တၢ်ကတိၤဝဲန့ၣ်န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ် ပှၤခံဂၤအအိၣ်န့ၣ်, ပှၤခံဂၤအအိၣ်န့ၣ် ဟဲက့ၤန့ၣ်န့ၣ်, ဟဲက့ၤ, ကစၢ်ယ့ၣ်ၡူးခရံာ်စ့ၢ်ကီး ဟဲက့ၤပိာ်အခံ, ဟဲက့ၤပိာ်အခံဒီး အန့ၣ်နီၤ, ဘၣ်ဆၣ်သနာ်က့န့ၣ် အဝဲသ့ၣ်တသ့ၣ်ညါဧိၤ လုံးဝတမၤနီၣ်ကစၢ်ယ့ၣ်ၡူးခရံာ်တဘၣ်. ဒီးပှၤခံဂၤအအိၣ်န့ၣ် ဟဲက့ၤန့ၣ်န့ၣ်, တၢ်မၤအသးဖဲအကတိၤလိာ်အသးဒီးသံကွၢ်လိာ်အသး, ကတိၤန့ၣ်နီၤ, ဘၣ်မနုၤအဃိသတးကစၢ်ယ့ၣ်ၡူးခရံာ်တဂၤန့ၣ် ပတထံၣ်အီၤ, ပတထံၣ်က့ၤအစိၤလဲၣ်, အိ တဘျီဃီန့ၣ်န့ၣ်, ဘၣ်မနုၤလဲၣ်န့ၣ် ပှၤကညီအဝဲသ့ၣ်န့ၣ်မ့ၢ်ပှၤဟီၣ်ခိၣ်ဖိအဃိသတးဒီး အတၢ်သ့ၣ်ညါအတၢ်နၢ်ပၢၢ်ညါအပူၤန့ၣ် ကစၢ်ယ့ၣ်ၡူးခရံာ်န့ၣ် ကဘၣ်အိၣ်ဝဲဒၣ်လၢတၢ်သွၣ်ခိၣ်အဝဲန့ၣ် အခဲအံၤတအိၣ်ဘၣ်. အဝဲသ့ၣ်လုံးဝ အသးညါပူၤန့ၣ် ပမ့ၢ် ခံစားစွမ်းကွၢ်န့ၣ် အသးညါပူၤန့ၣ် တကျေနပ်လၢကအိၣ်, တနၢ်ပၢၢ်လၢကအိၣ်, တၢ်သံကွၢ်န့ၣ်ကအိၣ်အါကံလီၤ. မ့ၢ်မတၤတဂၤဟဲမၤဟါမၢ်ကွံာ်လဲၣ်, မ့ၢ်မတၤတဂၤ ဟဲစိာ်ကွံာ်လဲၣ်, တၢ်အဝဲန့ၣ်ကအိၣ်အါကံလီၤ. အဃိသတးန့ၣ် လုံးဝ အကပၤတၢ်မၤအသးဒ်လဲၣ်န့ၣ် တသ့ၣ်ညါဘၣ်. ကစၢ်ယ့ၣ်ၡူးခရံာ်ဟဲပိာ်အဝဲသ့ၣ်တဖၣ်အခံလၢ တသ့ၣ်ညါဝဲဘၣ်. ဖဲန့ၣ်န့ၣ် ကစၢ်ယ့ၣ်ၡူးခရံာ် အဝဲသ့ၣ်ကတိၤ ကတိၤ ကတိၤတၢ်ထဲခံဂၤန့ၣ် ကစၢ်ယ့ၣ်ၡူးခရံာ်ဒီးကတိၤတၢ် အခွဲးတအိၣ်. အဃိသတးဒီး ကစၢ်ယ့ၣ်ၡူးခရံာ်စ့ၢ်ကီးသံကွၢ်အဝဲသ့ၣ် သုသးအုးသပှီၤအံၤ မ့ၢ်တၢ်ကတိၤမနုၤလဲၣ်. ကစၢ်ယ့ၣ်ၡူးခရံာ်တသ့ၣ်ညါတဂၤ သ့ၣ်ညါပြီးသားလီၤ. သုသးအုးသပှီၤအံၤ အခဲအံၤသုမဲာ်လီၤ, သုမဲာ်န့ၣ် ပြောင်းလံ, သုမဲာ်န့ၣ်ဖျါလၢတၢ်မုၢ်လၢ်တအိၣ်လၢအအိၣ်, သုအိၣ်ထဲဒၣ်တၢ်ကိၢ်တၢ်ဂီၤလီၤ. သုမဲာ်ဖျါဒ်အံၤ, သုတၢ်ကတိၤဖျါဒ်အံၤ, အဃိ သုတဲတၢ်မနုၤအဂ့ၢ်လဲၣ်. ပှၤခံဂၤအံၤ စံးဆၢက့ၤဝဲဒၣ်လၢ ကစၢ်ယ့ၣ်ၡူးခရံာ်လီၤ. အဝဲန့ၣ်ဝံ, အဝဲန့ၣ်အိၣ်ဒီးစိကမီၤ, အဝဲန့ၣ်အိၣ်ဒီး တၢ်စိတၢ်ကမီၤလၢ ပှၤသံအဖီခိၣ် ပှၤမူအဖီခိၣ် ဒ်အမၤလီၤလးတ့ၢ်န့ၣ်လီၤ. အဝဲသ့ၣ်ယၢၤထီၣ်ဝဲ ယၢၤထီၣ်ဝဲတခါဘၣ်တခါလၢ်တခါ, ဒ်န့ၣ်အသိးလီၤ. လၢခံကတၢၢ်န့ၣ် ပှဲၤစၢ်မီၢ်က့ၤဒီး တဲဝဲ တဲဆၢက့ၤဝဲဒၣ်, ဘၣ်မနုၤလဲၣ်န့ၣ် ဆိကမိၣ်ဝဲဒၣ်ကစၢ်ယ့ၣ်ၡူးခရံာ်လၢပှၤတမှံၤလီၤ. ပှၤတမှံၤအဂၤလီၤ. အဃိသတးဒီး န့ၣ် ပှဲၤစၢ်မီၢ်က့ၤအီၤ ပမုၢ်လၢ်လၢအဝဲန့ၣ်ကအုၣ်က့ၤခီၣ်က့ၤပှၤ. ကစၢ်ယ့ၣ်ၡူးခရံာ်တဲ, ပှၤနာ်တၢ်စှၤသ့ၣ်ဧၢ, သုကဘၣ်နာ်အီၤတမ့ၢ်ဧါ. ဖဲန့ၣ်အခါလၢပှၤဒၣ်န့ၣ်တသ့ၣ်ညါကစၢ်ယ့ၣ်ၡူးခရံာ်ဒံးဧၢ. ဖဲန့ၣ် ဆဲးလဲၤဆဲးလဲၤဆဲးလဲၤဒီး မုၢ်ဟါလီၤအံၤဘၣ်. ယဆိကမိၣ်ကစၢ်ယ့ၣ်ၡူးခရံာ်စ့ၢ်မီၢ်က့ၤ ကစံးပျဲးဒီး တၢ်နလဲၤအ့ၣ်အဝဲသ့ၣ်တဖၣ်ဘၣ်နီၤ, နလဲၤတဲန့ၢ်တၢ်ကတိၤဖိ စိၣ်ဖိတဲတၢ်မးန့ၣ် တသ့ၣ်ညါ အယံာ်အကဲ, ကစၢ်ယ့ၣ်ၡူးခရံာ်အယံာ်အကဲနီတစဲးစဲးဘၣ်န့ၣ်နီၤ, ပမ့ၢ်တဲလၢပကျိာ်န့ၣ် ကစၢ်ယ့ၣ်ၡူးခရံာ် ကဆဲးလဲၤအသး, တၢ်အံၤပဆိကမိၣ်ပခံစားကွၢ်လီၤဘၣ်နီၤ. ဒီးပှၤခံဂၤန့ၣ် လဲၤတဂ့ၤ, ဟဲအိၣ်ဘှံးလၢပဟံၣ်, ဟဲအိၣ်ဘှံးအိၣ်သါ. ဖဲန့ၣ်ကစၢ်ယ့ၣ်ၡူးခရံာ်လဲၤလီၤ. ပှၤခံဂၤအံၤန့ၣ် social ဒုးအပှဲၤလီၤ. တူၢ်လိာ်ဒီး ဒ်အသးအိၣ်တူၢ်လိာ်တၢ်အသိး ပာ်လီၤန့ၣ်တၢ်အီၣ်တၢ်အီ. ဖဲန့ၣ်မးန့ၣ် ကစၢ်ယ့ၣ်ၡူးခရံာ်န့ၣ် စိာ်ဘျဲးကိၣ် ဒီးစံးထီၣ်ပတြၢၤတၢ်အဘျုးအဖှိၣ်တဘျီ, ဟါ, ပှၤခံဂၤအံၤအခဲအံၤမး အမဲာ်အိးထီၣ်အသး, လၢ 24, 16 ပူၤန့ၣ် တၢ်တြီဃာ်အမဲာ် ဒ်သိးသုတသ့ၣ်ညါဧိၤ, လၢ 16 အခါဒုး အဝဲသ့ၣ်လုံးဝတသ့ၣ်ညါဧိၤ. ဘၣ်ဆၣ်သနာ်က့န့ၣ် လၢ 31 န့ၣ် ဒီးအဝဲသ့ၣ်အမဲာ်အိးထီၣ်အသးဒီးသ့ၣ်ညါအီၤလီၤ. မုၢ်မဆါတနံၤအံၤစ့ၢ်ကီးန့ၣ် လၢပတၢ်လဲၤခီဖျိဒ်အံၤအကတီၢ်န့ၣ် တဘျီတခီၣ်န့ၣ်မ့ၢ်နီၤ တၢ်လၢအကးတံာ်ကးဘၢတ့ၢ်ဃာ်ပမဲာ်အိၣ်အါကံလီၤ. လိၣ်လၢပမဲာ်ကအိးထီၣ်လီၤ. အဃိသတးဒီး ပမဲာ်အိးထီၣ်န့ၣ် အိးထီၣ်သ့ဒ်လဲၣ်. ပသ့ၣ်ညါလီၤ ပကစၢ်ယ့ၣ်ၡူးခရံာ်လၢပဘူၣ်ထီၣ်ဘါထီၣ်အီၤတဂၤန့ၣ်န့ၣ် မ့ၢ်ကစၢ်လၢအၢၣ်လီၤတၢ်ဒီးပှၤ ဟ့ၣ်ပှၤ တၢ်အၢၣ်လီၤအလၢအပှဲၤ လၢအဝဲမ့ၢ်ကစၢ်လၢအဂဲၤဆၢထၢၣ်သမူထီၣ်က့ၤန့ၣ်လီၤ. မ့ၢ်အဃိသတးဒီးကစၢ်ယ့ၣ်ၡူးခရံာ် မ့ၢ်တဂဲၤဆၢထၢၣ်သမူထီၣ်က့ၤန့ၣ်, ကစၢ်ယ့ၣ်ၡူးခရံာ် မ့ၢ်တဂဲၤဆၢထၢၣ်သမူထီၣ်က့ၤန့ၣ် ဖဲမ့ၢ်က ပှၤတၢ်မၢဖိခံဂၤစ့ၢ်မီၢ်က့ၤန့ၣ်ဒ်န့ၣ်လီၤ. ဖဲအထံၣ်ဘၣ်မး အမဲာ်အိးထီၣ်လီၤ. အဃိသတးဒီးပဝဲမုၢ်မဆါတနံၤအံၤ ကစၢ်ယ့ၣ်ၡူးခရံာ် မ့ၢ်တဂဲၤဆၢထၢၣ်က့ၤန့ၣ် လၢ 1 ကရံၣ်သူး အဆၢဒိၣ် 15 အဆၢဖိ 14 န့ၣ် ပစံၣ်တဲၤတဲလီၤတၢ်မ့ၢ်တၢ်ကလီကလီလီၤ. မုၢ်မဆါတနံၤအံၤ ပကစံၣ်တဲၤတဲလီၤ ပကဟ့ၣ်ဂံၢ်ဟ့ၣ်ဘါလီၤပသးန့ၣ် မ့ၢ်တၢ်ကလီကလီလီၤ. အဃိသတးဒီး ကစၢ်ယ့ၣ်ၡူးခရံာ် ဂဲၤဆၢထၢၣ်သမူထီၣ်က့ၤအဃိန့ၣ်န့ၣ် ပအိၣ်ဒီးတၢ်စံၣ်တဲၤတဲလီၤ ပတဲဒူဒူဘူၣ် ဘၣ်မနုၤလဲၣ် ပနာ် တၢ်အအိၣ်န့ၣ် ပနာ်လၢလၢပှဲၤပှဲၤလီၤ. လၢတၢ်အိၣ်ဖှိၣ်ဖိတဂၤကဖျီအသး, ကဖျီအသးဒီးန့ၣ် ကဖျီအသးလၢပှၤသးစၢ်အအိၣ်န့ၣ် တမ့ၢ်ပှၤသးစၢ်လၢအဘျၢထံဘၣ်. သတးဒီးန့ၣ်န့ၣ် ဒ်သိးတၢ်တခါန့ၣ်ဘၣ်နီၤ, တၢ်လၢဘျၢထံ ခရံာ်ဖိ တၢ်ဘျၢကတဲကးန့ၣ်န့ၣ် ပှၤလၢကဖျီအသးန့ၣ် ကဘၣ်မ့ၢ်တၢ်နာ်တမံၤဃီဘၣ်, တၢ်ဒိးဘျၢတမံၤဃီစ့ၢ်ဒီးန့ၣ် ပှၤတဲဘၣ်ပှၤသးစၢ်တဂၤအံၤ, ဒိးဘျၢက့ၤထံ, အဝဲန့ၣ်ဆိရင် ပဘျၢနၤ ပဖျီနၤကသ့လီၤ. အဃိန့ၣ်တဘျီအဝဲတဲဝဲဒၣ်ဒ်လဲၣ်န့ၣ် သးန့ၣ် သးဆံးဆံးဖိကဒဲကးန့ၣ် သးန့ၣ် သးသရၣ်လၢ ဖှံတ့ၢ်သးထံဘၣ်နီၤ န့ၣ် အဝဲန့ၣ်တဘျီအဝဲန့ၣ်မ့ၢ်တသဲးစးလီၤ. ဖဲန့ၣ် ယမၤလိန့ၢ်တၢ်မၤလိ ပဝဲသ့ၣ်တဖၣ်အံၤ ပကဘၣ်ဒိၣ်ယိာ် ပကဘၣ် ပတၢ်စူၢ်တၢ်နာ်မ့ၢ် ကဘၣ်ယိာ်အါထီၣ်ဒံး. ဘၣ်မနုၤလဲၣ်န့ၣ်န့ၣ် သးစၢ်ဖိတဂၤဟ့ၣ်ယၤတၢ်မၤလိလၢ မ့ၢ်သးစၢ်ဒၣ်ကယဲၢ်န့ၣ် အတၢ်နာ်န့ၣ် မ့ၢ်ဖးဒိၣ်အံၤလီၤ. တကဒံကဒါဘၣ် တၢ်နာ်. အဃိသတးဒီးပဝဲပနာ်ဝဲဒၣ် လၢကစၢ်ယ့ၣ်ၡူးခရံာ် ဂဲၤဆၢထၢၣ်သမူထီၣ်က့ၤ အဃိသတးဒီးတနံၤညါအံၤ ပအုၣ်အသးန့ၣ်လီၤ. ပအုၣ်ပသးလၢအဂ့ၤန့ၣ်လီၤ. ဒ်န့ၣ်အသိးန့ၣ်န့ၣ် ကစၢ်ယ့ၣ်ၡူးခရံာ် မ့ၢ်တဂဲၤဆၢထၢၣ်က့ၤန့ၣ် လၢသုစူၢ်က့ၤနာ်က့ၤတၢ်န့ၣ် မ့ၢ်တၢ်ကလီကလီလီၤ. လံာ်စီဆှံတဲပှၤလိၤလိၤလီၤ. စီၤပီလူးသိၣ်လိပှၤလိၤလိၤလီၤ. ကစၢ်ယ့ၣ်ၡူးခရံာ်မ့ၢ်တဂဲၤဆၢထၢၣ်က့ၤန့ၣ် တၢ်လၢသုမၤ သုကစူၢ်ဧါ သုကနာ်ဧါ သုကတဲဧါန့ၣ် ကစၢ်ယ့ၣ်ၡူးခရံာ်မ့ၢ်တဂဲၤဆၢထၢၣ်ကလီကလီလီၤ. သုနာ်ဒ်န့ၣ်အဃိ သုကစၢ်ယ့ၣ်ၡူးခရံာ်စ့ၢ်ကီးမ့ၢ်တၢ်ဒ်န့ၣ်အဃိန့ၣ် မ့ၢ်တၢ်ဒိၣ်တၢ်မုာ် တၢ်လၢပထိၣ်တဲာ်အီၤလၢတၢ်မနုၤမးတသ့ဘၣ်န့ၣ်လီၤ. လၢအဆၢဖိ 15 န့ၣ် ဒီးပဝဲဒၣ်အံၤ တၢ်ထံၣ်န့ၢ်ပှၤလၢ ပှၤအုၣ်အသးကဘံၣ်ကဘျၣ်လၢယွၤအဂ့ၢ်လီၤ. အဂ့ၢ်ဒ်အံၤ, ပအုၣ်ပသးလၢယွၤအဂ့ၢ်လၢအဒုးဂဲၤဆၢထၢၣ်က့ၤခရံာ်ဘၣ်ဆၣ်ဒီး, ပှၤသံမ့ၢ်တဂဲၤဆၢထၢၣ်က့ၤဘၣ်ဒီး တဒုးဂဲၤဆၢထၢၣ်က့ၤအီၤဘၣ်. အခီပညီန့ၣ်န့ၣ် တုၤမ့ၢ်ပသံန့ၣ်န့ၣ် ပတအိၣ်လၢသ့ၣ်ခံဝၣ်ခံလၢၤဘၣ်. ဘၣ်မနုၤလဲၣ်, ပစူၢ်ပနာ်ကစၢ်ယ့ၣ်ၡူးခရံာ် လၢအဝဲဂဲၤဆၢထၢၣ်သမူထီၣ်က့ၤ, ပဝဲပမ့ၢ်အဖိ, ပနာ်အီၤ, ပဒိးစူၢ်ဒိးဘျၢပသး, ဖဲမ့ၢ်ကပနၢ်ဟူလီၤ, ပပုၢ်တဂၤအံၤန့ၣ် အဝဲမ့ၢ်စီၤခၣ်ဒၢတၢ်အိၣ်ဖှိၣ်ဖိ, ဒိးစူၢ်ဒိးဘျၢအသး, ဒိးစူၢ်ဒိးဘျၢအသးအခါန့ၣ်န့ၣ် သရၣ်သံကွၢ်အီၤ, နကအၢၣ်လီၤနသး လၢနကတူၢ်လိာ်ကစၢ်ယ့ၣ်ၡူးခရံာ် ဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ်တဂၤအသိး, တုၤလၢတၢ်လၢတၢ်ပှဲၤ တၢ်သံထုးဖးနၤတစုန့ၣ်ဧါန့ၣ် မ့ၢ်အန့ၣ်မးန့ၣ် နကတီဒီးအီၤဧါဆိမး, ပှၤအဝဲအၢၣ်လီၤမ့ၢ်မးန့ၣ် ဘၣ်ဒိးဘျၢလီၤ. ပထံၣ်ဘၣ်လၢပပုၢ်တဂၤအံၤစ့ၢ်ကီးန့ၣ် အဝဲမ့ၢ်ကစၢ်ယွၤအဖိတဂၤ, ခရံာ်အဖိတဂၤ လၢအတီဒီးအတၢ်နာ် လၢတုၤလၢတၢ်သါလၢခံကတၢၢ်န့ၣ်လီၤ. အဃိသတးဒီး ကစၢ်ယ့ၣ်ၡူးခရံာ် အတၢ်ဂဲၤဆၢထၢၣ်သမူထီၣ်အဃိန့ၣ် မ့ၢ်တၢ်အုၣ်သးသ့ၣ်တဖၣ် တၢ်နာ်အလၢအပှဲၤဒ်အံၤန့ၣ်လီၤ. ဒ်န့ၣ်အသိးန့ၣ် လၢအဆၢဖိ 16 န့ၣ်, ပှၤသံမ့ၢ်တဂဲၤဆၢထၢၣ်က့ၤဘၣ်ဒီး, ခရံာ်တဂဲၤဆၢထၢၣ်က့ၤစ့ၢ်ကီးဘၣ်ဝဲဘၣ်. အဝဲအံၤမ့ၢ်တၢ်လၢတၢ်ပှဲၤလီၤ. တဘျီတခီၣ်န့ၣ် ပသးဒံဝ့ၤဝီၤ, အိ မ့ၢ်ကအိၣ်ဖဲအံၤဧါ, မ့ၢ်လၢဝ့ၢ်ပူၤန့ၣ်န့ၣ် ပှၤဘၣ်လဲၤခုၣ်လီၤ ပှၤလၢတစူၢ်တနာ်ကျါကအိၣ်, ဒ်န့ၣ်အသိးန့ၣ် ပှၤတနီၤနီၤဒၣ်လဲာ်န့ၣ်န့ၣ် ပှၤခရံာ်ဖိလၢအသံလၢတၢ်ဒုးတၢ်ယၤအကျါန့ၣ် ပှၤတခုၣ်လီၤကအိၣ်, ဘၣ်ဆၣ် ပသ့ၣ်ညါ ပနာ် လၢခီဖျိလၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် ပဂဲၤဆၢထၢၣ်သမူဃုာ်ဒီးကစၢ်ယ့ၣ်ၡူးခရံာ်န့ၣ် မ့ၢ်ပတၢ်နာ်မိၢ်ပှၢ်န့ၣ်လီၤ. ဒီးလၢအဆၢဖိ 17 န့ၣ်, ဒီးခရံာ်မ့ၢ်တဂဲၤဆၢထၢၣ်က့ၤဘၣ်ဒီး, သုနာ်တၢ်မ့ၢ်တၢ်ကလီကလီလီၤ. သုအိၣ်ဒံးမးလၢသုတၢ်ဒဲးဘးအပူၤလီၤ. အဝဲန့ၣ်ဒုးလံာ်စီဆှံတဲပှၤလိၤလိၤလီၤ. ပနာ်လၢ ပစူၢ်ပနာ်လၢကစၢ်ယ့ၣ်ၡူးလီၤ. ပကဲခရံာ်ဖိလီၤ. ဘၣ်ဆၣ်သနာ်က့န့ၣ် ပမ့ၢ်တနာ်စ့ၢ်ကီးလၢ ပကဂဲၤဆၢထၢၣ်သမူဃုာ်ဒီးကစၢ်ယ့ၣ်ၡူးခရံာ်န့ၣ် မ့ၢ်ပအိၣ်လၢတၢ်ဒဲးဘးအပူၤလီၤ. တနံၤညါအံၤ ပပုၢ်လၢအိၣ်မံနီၤလၢပမဲာ်ညါအံၤန့ၣ် အဝဲဟ့ၣ်ပှၤတၢ်ကစီၣ်, ယနာ်, ယကက့ၤဆူကစၢ်ယွၤလၢအကတဲာ်ကတီၤန့ၢ်ယၤအဟံၣ်, ယဟံၣ်လၢအဝဲအစု, ဒ်န့ၣ်အသိးန့ၣ်န့ၣ် ယနာ်လၢကစၢ်ယွၤလၢယဘါအီၤလၢအဂဲၤဆၢထၢၣ်သမူထီၣ်က့ၤအံၤန့ၣ် ယကဂဲၤဆၢထၢၣ်သမူထီၣ်က့ၤဃုာ်ဒီးအီၤလီၤန့ၣ် အဝဲအတၢ်စူၢ်တၢ်နာ်န့ၣ်န့ၣ် ပာ်ဖျါဝဲဒၣ်လီၤ. အဃိသတးဒီးတနံၤညါအံၤ ကစၢ်ယ့ၣ်ၡူးခရံာ်မ့ၢ်တဂဲၤဆၢထၢၣ်သမူထီၣ်က့ၤန့ၣ် ပမ့ၢ်ဒၣ်တၢ်ကအိလီၤ. အခီပညီန့ၣ်န့ၣ် ပကအိၣ်ဒၣ်တၢ်အကုလီၤဘၣ်နီၤ. အညါပူၤန့ၣ် တၢ်မနုၤမးတအိၣ်ဘၣ်. ဒ်န့ၣ်အသိးန့ၣ် ကစၢ်ယ့ၣ်ၡူးခရံာ်မ့ၢ်တဂဲၤဆၢထၢၣ်က့ၤန့ၣ် ပလဲၤပက့ၤပစံးပမၤန့ၣ် မ့ၢ်ဒၣ်တၢ်ကလီကလီလီၤန့ၣ် တနံၤညါအံၤပမၤလိသကိးလီၤ. အဃိသတးဒီး ခီဖျိလၢကစၢ်ယ့ၣ်ၡူးခရံာ်ဂဲၤဆၢထၢၣ်အဃိန့ၣ် ပဝဲလၢပမ့ၢ်အဖိ, ပဝဲလၢပမ့ၢ်ပှၤစူၢ်က့ၤနာ်က့ၤတၢ်န့ၣ် ပကဂဲၤဆၢထၢၣ်ဃုာ်ဒီးအီၤန့ၣ်လီၤ. မ်ယွၤအတၢ်စိတၢ်ကမီၤလၢအအုၣ်က့ၤခီၣ်က့ၤပှၤ လၢအမၤနၢၤတၢ်သံဒီးဂဲၤဆၢထၢၣ်သမူထီၣ်က့ၤအစိကမီၤအံၤန့ၣ် ကအိၣ်ဒီးပှၤ, ကမၤမုာ်ပှၤ, ကဟ့ၣ်ပှၤတၢ်ဂၢၢ်တၢ်ကျၢၤလၢပတၢ်လဲၤတၢ်ဆူညါတက့ၢ်. တၢ်ဘျုး.